ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February 6 သီနီၤ, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါပတဲတၢ်ပၠးတၢ်ကစီၣ်တၢတဘိန့ၣ် မ့ၢ်လၢသုးက့တၢဖဲတၢ်ပီနီၤ ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲလၢတၢ်ပီသုးစခါန့ၣ်နီၤ ဘၣ်တၢ်ခးအီၤ တၢ်ကစီၣ်ပာ်ဖျါနီၤ. ဒီးသုးက့လွံၢ်နီၤ ဖဲလီလိကီၢ်ဆၣ်နီၤ ဖဲလီလိကီၢ်ဆၣ်နီၤ ဖဲအဝဲဒၣ်ပီၢ်ရီပာ်ဖှီၣ်စရီဖိနီၤ, အမံၤလၢ ဒီးစၣ်ဒၣ်စိ ဒီးပှၤနီၣ်ကါဖိတဂၤန့ၣ် ဘၣ်တၢ်ဖီၣ်ဝံၤဒီးတၢ်ပျဲလီၤကွံာ်အီၤ တၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ်မ့ၢ်ဝဲဒၣ်လၢ ဝဲဒၣ် KNU ကရၢခိၣ်တဲလီၤတၢ် ဘၣ်ဃးဒၣ်ထံရူၢ်ကီၢ်သဲးတၢ်အုၣ်ကီၤသး ကအိၣ်ဂီၢ်နီၤ, ဖီၣ်လၢစုမၤသကိးတၢ်တက့ၢ်နီၤ KNU ကရၢခိၣ်စံးဝဲနီၤ. ဒီးအဝဲတခါန့ၣ်ဒၣ် ပကဘၣ်မၤပထီၣ်ပကီၢ်သူလ့ၤနီၤ, ဒီးကညီကီၢ် KNU ကရၢခိၣ်စံးဝဲနီၤ, မ့ၢ်တၢ်ကစီၣ်လွံၢ်ထံၣ်န့ၣ်လီၤနီၤ. ကတဲဆိလၢသုးက့တၢနီၤ, ဘၣ်ဃးလၢတၢ်ပီနီၤ, တၢ်ပီတၢ်လီၢ်ကဝီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ် ဘၣ်တၢ်ခးအီၤတၢ်ကစီၣ်ပာ်ဖျါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢန့ၣ် သုးက့တၢဖဲတၢ်ပီနီၤ ဒုၣ်ဒါသုးမီၤစိရိၤအသုးကလၢၤ တၢ်လီၢ်တတီၤန့ၣ် အသုးကျိၤဟဲထီၣ်ဝဲဒၣ်ဒီးနီၤ ဖဲမဟါတနံၤမုၢ်ဟါလီၤ 6 နၣ်ရံၣ်တခီအဆၢကတီၢ်န့ၣ်နီၤ, ဟဲတုၤဝဲဖဲဖးအၣ်ကီၢ်ဆၣ်ဒီး ဟးတလၢ်ဒီး ဟးတလၢ်သဝီကရူၢ်နီၤ, ဖဲနိၣ်အီလၣ်သဝီသီခါဖၠၣ်အဂီၤထံး အဖီခိၣ်နီၤ, ပဝဲဒၣ် KNDO နီၤ ကညီကသးကရၢ KNLA ကညီထူၣ်ဖျဲးသုးမုၢ်ဒိၣ်ဒီး PDF သုးပာ်ဖှိၣ်သ့ၣ်တဖၣ်နီၤ နုာ်လီၤခးဝဲဒၣ်န့ၣ် KNU ဂံၢ်ခီၣ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါမုၢ်ဟါလီၤ 6 နၣ်ရံၣ်ဘျဲၣ်အဆၢကတီၢ်နီၤ ခံခီခံပၤတၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် လဲၤနုာ်လီၤဖဲနိၣ်အီလၣ်သဝီဝံၤဒီး ဖီၣ်ဝဲဒၣ်သဝီဖိနီၤ အပိာ်မုၣ်ခံဂၤဒီးပိာ်ခွါတဂၤ ဒီးက့ၤကွဲဝဲဒၣ်န့ၣ်လီၤနီၤ. က့ၤကွဲဝံၤတဘျီန့ၣ် မ့ၢ်ဘၣ်ပိာ်မုၣ်ခံဂၤန့ၣ်လီၤ တၢ်ပျဲလီၤကွံာ်ဝဲနီၤ, ပျဲလီၤကွံာ်ဝံၤဘျီဒီး အပိာ်ခွါတဂၤန့ၣ် ကၢ်ဃ့ၢ်ထီၣ်စံၣ်ဖျိးထီၣ်ကွံာ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤလဲၤဟဲထီၣ်ကျဲဒီတကျိၤန့ၣ် ဘၣ်တၢ်ခးအဃိန့ၣ် တၢ်ဘၣ်ဒိဘၣ်ထံးအိၣ်ဝဲလၢ န့ၣ်နၤလီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အိၣ်ဝဲလၢဘံလ့ကီၢ်ဆၣ်အကိာ်ပူၤန့ၣ် ဟဲထီၣ်ဝဲလၢတၢ်ပီန့ၣ် အဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ် အိၣ်ဝဲဒၣ်တနွံလံနီၤ, တနွံန့ၣ်ဟဲဝဲတတုၤလၢဝဲဒၣ် တၢ်ပီဒံးဘၣ်ဒ်သိးတဲနီၤ, ဘၣ်ဖဲဟဲထီၣ်ဝဲဘူးထီၣ်လၢကတုၤလၢတၢ်ပီလံယါန့ၣ်အဃိန့ၣ် ပှၤခးကတၢၢ်ကျဲယါန့ၣ်အဃိန့ၣ် တၢ်ဘၣ်ဒိဘၣ်ထံးအတၢ်သံတၢ်ဆါအိၣ်ဝဲဒၣ်န့ၣ်လီၤနီၤ. ပာ်ဖျါတၢ်ကစီၣ်ဖုၣ်ဖုၣ်ကိာ်ဖိနီၤ, ဒီးယကစးတဲဒီးလၢ သုးက့လွံၢ်နီၤ, သုးက့လွံၢ် လီလိကီၢ်ဆၣ်ဝဲဒၣ် ဘၣ်ဃးလၢပမၤတၢ်လၢ တရားရုံး နီၤ, လၢပီၢ်ရီရူ ပာ်ဖှိၣ်စရီဖိလၢ စ့ၣ်ကၢ်ဖးဒိၣ်မးနီၤ, အမံၤလၢ ဒီးစၣ်ဒၣ်စိနီၤ, ဒီးပှၤနီၣ်ကါဖိတဂၤန့ၣ် ပာ်ဖှိၣ်န့ၢ်အဝံၤဘျီန့ၣ် ခီဖျိလၢ ကညီ ဟီၣ်ခိၣ်ဖိတၢ်ခွဲးတၢ်ယာ်အဂီၢ်မးနီၤ အဃိန့ၣ် ပှၤပျဲလီၤကွံာ်ဝဲဒၣ် ပှၤတမၤနီတဘိဘၣ်နီၤ. တနီသရံၣ်ကီၢ်ဒိၣ် လီလိကီၢ်ဆၣ်ကိးဖံး လီလိကီၢ်ဆၣ် မ့ၢ်ဝဲဒၣ်လၢ ရူဖးဒိၣ်လၢဘၣ်ဃးလၢပီၢ်ရီပှၤ ကံၣ်ညီၣ်ပီၣ်တ့တၢ်မးနီၤ, ပာ်ဖှိၣ်စရီဒီးစၣ်ဒၣ်စိဒီး အပှၤနီၣ်ကါဖိတဂၤန့ၣ် ပာ်ဖှိၣ်န့ၢ်အဝံၤတဘျီန့ၣ် ခီဖျိလၢ အဝဲဒၣ်ကညီတၢ်ခွဲးတၢ်ယာ်အဃိန့ၣ် ပှၤသမံသမိးဘျီန့ၣ် ပှၤပျဲလီၤကွံာ်ဝဲအိၣ်ဒၣ်န့ၣ် မ့ၢ်လၢ နွံအူ Guerrilla နီၤ Force သုးကရၢစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါအံၤနီၤ လါ February 6 သီ ဂီၤခီ နၣ်ရံၣ် 10 50 မံးနံးအဆၢကတီၢ် ဖဲလီလိကီၢ်ဆၣ်ကိးပူၤ မ့ၢ်ဝဲလၢအထွေထွေအုပ်ချုပ်ရေးရုံးနီၤ, အဝဲဒၣ်ပၢပြးရူဖးဒိၣ်ဘၣ်လၢ အဝဲဒၣ် ဟဲ အရူကရၢၢ်ကိးပူၤန့ၣ်မးနီၤ, ဟးထီၣ်ဝဲ ဟဲထီၣ်ဒိးဝဲဒီးတကါ ခီဖျိဟဲဒိးဝဲတကါမးနီၤ, ဟဲထီၣ်ဒီးပှၤနီၣ်ကါဖိတဂၤညါန့ၣ် ပှၤသ့ၣ်ညါတၢ်ကစီၣ်နီၤ ပှၤနုာ်လီၤသမံသမိးဝဲဒၣ်ဒီး ပှၤဖီၣ်ချုးဝဲဒၣ်ဒီးစၣ်ဒၣ်စိဒီး အဝဲဒၣ်အလံာ်အလဲၢ်အဝဲဒၣ် လံာ်တၢ်ကွဲးနီၣ်ကွဲးဃါသ့ၣ်တဖၣ်န့ၣ်မးနီၤ ပှၤဖီၣ်န့ၢ်ချုးဘျီဒီး ပှၤသမံသမိးဝဲဒၣ်ဒီး သ့ၣ်ညါဘၣ်န့ၣ်လီၤနီၤ. ဒီးပှၤဖီၣ်ဝံၤဘျီန့ၣ် ပှၤဖီၣ်နုာ်လီၤဖီၣ်သ့ၣ်တဖၣ်မ့ၢ်လၢနွံအူသုးကရၢမးနီၤ, ဒီး အဝဲ အသုးပာ်ဖှိၣ်သုးကရၢနီၤ, ဒီးဝံၤဘလ့ၣ်သုးကရၢ ဒီး Special Guerrilla Force DNLA အသုးသ့ၣ်တဖၣ်ပာ်ဖှိၣ်မၤသကိးဒီးလဲၤနုာ်လီၤသမံသမိးဝဲဒၣ်န့ၣ်လီၤနီၤ. ဒီးသမံသမိးဝဲဒၣ်ဝံၤတဘျီဒီးထံၣ်ဝဲလၢ တလံာ်တၢ်ကွဲးနီၣ်ခီသ့ၣ်တဖၣ်န့ၣ် ပှၤသ့ဝဲဒၣ်ဝံၤဘျီ မ့မ့ၢ်လၢ အကစၢ်ဝဲဒၣ်ဒီးစၣ်ဒၣ်စိတဂၤဒီး ပှၤနီၣ်ကါဖိလၢအမံၤလၢ ကိၣ်ခ့ၣ်စီၤဝ့နီၤ, ပှၤခံဂၤန့ၣ်ဒီး ခီဖျိလၢဝဲဒၣ်ဟီၣ်ခိၣ်ဖိတၢ်ခွဲးတၢ်ယာ် ကညီဖိတၢ်ခွဲးတၢ်ယာ်မးနီၤ အဃိန့ၣ် ပှၤသူၣ်ကညီၤသးကညီၤဒီး ပှၤပျဲလီၤကွံာ်န့ၣ်လီၤနီၤ. ဒီးမ့မ့ၢ်လၢအလံာ်အလဲၢ်လၢတၢ်ကွဲးနီၣ်ခီသ့ၣ်တဖၣ်န့ၣ် ပှၤသ့ဝဲဒၣ်န့ၣ်နီၤ, နွံအူသုးကရၢပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ပှၤတနံၤညါယကွၢ်ဃုာ်တၢ်ဒုးကစီၣ်ထံၣ်နီတပူၤဘၣ်နီၤ, ထံၣ်ဘၣ်လၢတၢ်ကစီၣ်လၢ သုး သုးက့လွံၢ်လီၢ်ကဝီၤဖဲန့ၣ် တဲလီၤလိထံၣ်ဝဲဒၣ်ကစီၣ်တခါနီၤ လၢအဝဲဝ့ၢ်တၢ်ပၤ လၢတၢ်ပီနီၤ အဝဲဒၣ်သုးကျိၤဟဲထီၣ်ပှၤခးဒီးအသုးကျိၤနီၤ ဒီး ယကစးတဲဘၣ်ဒီးဘၣ်ဃးလၢပဝဲဒၣ်ကရၢခိၣ်နီၤ, ကရၢခိၣ်န့ၣ် တဲလီၤတၢ်ကစီၣ်အိၣ်ခံဘိညါနီၤ, တၢတဘိန့ၣ်မ့ၢ်ဝဲဒၣ်လၢ တဲဝဲဒၣ်ထံရူၢ်ကီၢ်သဲးတၢ်အုၣ်ကီၤသး ကအိၣ်အဂီၢ်န့ၣ် ကဖီၣ်လိာ်စုမၤသကိးတၢ်ဒီး ကညီတၢ်ကရၢကရိတဖၣ်လၢအသနၢၣ်ဒၣ်ဝဲအဂ့ၢ်နီၤ, KNU ကရၢခိၣ်စံးဝဲနီၤ. တဲဝဲတနံၤလါဖ့ၤဘြူၤအါရံၤ 5 သီဖဲမဟါတနံၤနီၤ, လၢအလီၤဘၣ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢမုၢ်နံၤ စဲးဆၢပှဲၤထီၣ်ဝဲဒၣ် 77 နံၣ်အဖီခိၣ်အံၤနီၤ, ထံရူၢ်ကီၢ်သဲး တၢ်အုၣ်ကီၤသးကအိၣ်အဂီၢ် ကဖီၣ်လိာ်စုမၤသကိးတၢ်ဒီး ကညီတၢ်ကရၢကရိတဖၣ်လၢအသနၢၣ်ဒၣ်ဝဲစုာ်စုာ်အဂ့ၢ်န့ၣ် KNU ကရၢခိၣ်ပဒိၣ်စီၤကွဲၤထူဝ့ စံးဝဲန့ၣ်လီၤ. ကညီကလုာ်ထံရူၢ်ကီၢ်သဲးတၢ်အုၣ်ကီၤသးကအိၣ်အဂီၢ် ပကဘၣ်ဖီၣ်လိာ်စုမၤသကိးတၢ်ဒီး ကညီကရၢကရိတဖၣ်လၢအသနၢၣ်ဒၣ်ဝဲစုာ်စုာ်အဂ့ၢ်န့ၣ် ကရၢခိၣ်ပဒိၣ်စီၤကွဲၤထူဝ့ စံးလီၤဝဲဒၣ်လၢ 77 နံၣ် ကညီဒီကလုာ်စၢဖှိၣ်ကရၢမုၢ်နံၤဆၢက့ၤအလံာ်ဟ့ၣ်ယုၢ်အပူၤအံၤန့ၣ်လီၤ. ဒ် KNU ကရၢခိၣ်အလံာ်ဟ့ၣ်ယုၢ်အပူၤအသိးန့ၣ် အလီၢ်အိၣ်နီၢ်နီၢ်လၢကညီကလုာ် ကညီဒီကလုာ်စၢဖှိၣ်ကရၢ ကရၢခိၣ်နၢ် ကရၢဖိဒီး ပှၤမၤသကိးတၢ်ဖိတဖၣ် ကအိၣ်ဒီးတၢ်တူၢ်ခီၣ်ပာ်သးလၢ ကရၢအံၤမ့ၢ်ကရၢတဖုလၢအကါဒိၣ်ဝဲလၢ ခါဆူညါကညီဒီကလုာ်အဘူၣ်အတီၢ်အဂီၢ်ဒီး တကးဒံးဘၣ် ကရၢခိၣ်နၢ် ကရၢဖိတဖၣ်ကအိၣ်ဒီး ကရၢအသး ကအိၣ်ဆၢထၢၣ်လၢကရၢအကျဲသနူ ကဟံးန့ၢ်သကိးမူဒါလၢအသနၢၣ်ဒၣ်ဝဲစုာ်စုာ် ရိဖှိၣ်ကညီကလုာ်ဒီး ထံဖိကီၢ်ဖိကမျၢၢ်ခဲလၢာ်လၢကအိၣ်ဒီးတၢ်မၤသကိးတုၤလၢ ကညီဒီကလုာ်စၢဖှိၣ်ကရၢအထံရူၢ်ကီၢ်သဲး တၢ်ပညိၣ်လၢပှဲၤထီၣ်စုတက့ၢ်န့ၣ် ပာ်ဖျါဝဲဒၣ်န့ၣ်လီၤ. လၢန့ၣ်အမဲာ်ညါန့ၣ် တၢ်ပၢၢ်ဆၢတၢ်ဂဲၤလိာ် 77 နံၣ်အကတီၢ်ကိးပူၤအံၤန့ၣ် ကညီဒီကလုာ်စၢဖှိၣ်ကရၢဘၣ်ကွၢ်ဆၢၣ်မဲာ်ဝဲတၢ်တၤတၢ် တၢ်တီခိၣ်ရိၣ်မဲအပတီၢ် ကရၢအဒွဲပူၤတၢ်မၤသကိးတၢ်ဒီးန့ၣ် လၢပှၤကလုာ်အသိးအကျါအိၣ်ဝဲဒၣ်အါမးဒီး ဒ်န့ၣ်အသိးန့ၣ် ခီဖျိတၢ်ပၢၢ်ဆၢ တၢ်လဲၤကျဲ တဒ်သိးလိာ်သးဘၣ်အဃိန့ၣ် တၢ်လီၤမုၢ်လီၤဖးအိၣ်ဝဲဒၣ်စ့ၢ်ကီးအဝဲအဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. တကးဒံးဘၣ်န့ၣ် ကတီၢ်အံၤ ကညီဒီကလုာ်စၢဖှိၣ်ကရၢ မၤလၢပှဲၤကညီကလုာ်အထံရူၢ်ကီၢ်သဲး တၢ်ကွၢ်စိတလၢပှဲၤဒံးဝဲဘၣ်န့ၣ် ဘၣ်ဆၣ်ခီဖျိ ကညီဒီကလုာ်စၢဖှိၣ်ကရၢခိၣ်နၢ် သိဒူဒီးကမျၢၢ်ထံဖိကီၢ်ဖိအတၢ်အိၣ်ဆၢထၢၣ် ဂၢၢ်ကျၢၤအဃိ ကရၢအံၤအိၣ်ဆၢထၢၣ် တီခိၣ်ရိၣ်မဲကညီတၢ်ပၢၢ်ဆၢ တၢ်ဂဲၤလိာ်န့ၢ်ဒံးဝဲဂၢၢ်ဂၢၢ်ကျၢၤကျၢၤအဂ့ၢ်န့ၣ် ကရၢခိၣ်ပဒိၣ်စီၤကွဲၤထူဝ့စံးဝဲန့ၣ်လီၤ. ဒ်န့ၣ်အသိး ကညီတၢ်ပၢၢ်ဆၢအတၢ်ဂဲၤလိာ်ဒီး တကတီၢ် ဒီတကတီၢ်န့ၣ် ခိၣ်နၢ် သိဒူ ဒီးကမျၢၢ်ထံဖိကီၢ်ဖိ ဘၣ်လုၢ်ထီၣ်ကွံာ်အသးသမူအါမးဒီး လၢတၢ်န့ၣ်အဃိန့ၣ် ဖဲကညီဒီကလုာ်စၢဖှိၣ်ကရၢမုၢ်နံၤ ပသ့ၣ်နီၣ်မၤလၤကပီၤဒီးန့ၣ် ဟ့ၣ်ထီၣ်တၢ်ယူးယီၣ်ဆူခိၣ်နၢ်သုးမုၢ်သံၣ်ဘိ သိဒူဒီးကမျၢၢ်ထံဖိကီၢ်ဖိလၢအလုၢ်ထီၣ်ကွံာ်အသးသမူ အသွံၣ်အထံအက့ၢ်အဂီၤသ့ၣ်တဖၣ်အံၤ အဂ့ၢ်န့ၣ် လံာ်ပာ်ဖျါအပူၤစံးဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢအံၤ ဘၣ်တၢ်ဒုးအိၣ်ထီၣ်အီၤ ဖဲ 1947 နံၣ် ဖဲလါဖ့ၤဘြူၤအါရံၤ 5 သီဒီးန့ၣ် ဘၣ်တၢ်ကရၢကရိ တၢ်ကရၢကရိဒၣ်အိၣ်ထီၣ်ဝဲအီၤလၢကရူၢ်လွံၢ်ဒူၣ် လၢအမ့ၢ်ကညီဒီကလုာ်ကရၢန့ၣ် Karen National Association KNA ကညီကလုာ်ဗုဒ္ဓကရၢန့ၣ် Buddhist Karen National Association BKNA ကညီလီၢ်ခၢၣ်သးကရၢ Karen Southern Organization CKCO ဒီးကညီသးစၢ်ကရၢန့ၣ် Karen Youth Organization KYO မ့ၢ်နီၤ သ့ၣ်တဖၣ်န့ၣ်လီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢန့ၣ် ဘၣ်တၢ်ကရၢကရိထီၣ်လၢ 1947 နီၤ 1947 နီၤ မ့ၢ်ဝဲဒၣ်လၢလါဖ့ၤဘြူၤအါရံၤ လီၤဘၣ်ဝဲအဆၢက့ၤမုၢ်နံၤဖံးမဟါ လါဖ့ၤဘြူၤအါရံၤ 5 သီမ့ၢ်နီၤ ယန့ၣ်အဃိန့ၣ် ပဝဲဒၣ်ကရၢခိၣ် ပာ်ဖျါထီၣ်ဝဲဒၣ်လၢ တၢ်ဂ့ၢ်တၢ်ကျိၤမ့ၢ်နီၤ ပကဘၣ်ဖီၣ်လိာ်စုမၤသကိးဒ်သိးလၢ တဂၤလၢ အသနၢၣ်ဒၣ်ဝဲနီၤ ပပာ်ဖျါလီၤ ပာ်တဲလီၤဝဲလၢ ခီပညီ statement မ့ၢ်နီၤ စ့ၢ်ကီးဝဲဒၣ်အလံာ်ဟ့ၣ်ယုၢ်န့ၣ်လီၤနီၤ. ဒီးယကစံးတဲဝဲဒၣ်လၢ အခါန့ၣ်ကရၢခိၣ်က့နီၤ တၢ်ခါယလူၤကွၢ်လၢပှၤဖိစးလၢကီၢ်ပယီၤကျိချံထံလၢ ပှၤကညီကျိ ထံလၢအိၣ်ဝဲလၢ ပယီၤကျိလဲၤလဲၤနီၤ KIC န့ၣ်ဖီၣ်လီၤပယီၤကျိယဒီး KIC န့ၣ်ဖီၣ်လီၤဝဲထီနီၤ ထီလီၤပှၤ ယကျိထံတကဲဘၣ် ယကွၢ်န့ၣ်လၢ ပယီၤဖိစးလီၤဝဲဒၣ်လၢအတိၤယီၢ်မ့ၢ်နီၤ ပတဲလၢစကဘ့ၣ်မ့ၢ်နီၤ တဲဝဲဒၣ်ကီၢ်သူလ့ၤကရင်ပြည်နီၤ တည်ထောင်မယ်လို့ KNU ဥက္ကဋ္ဌပြော အခီပညီဒၣ် ကီၢ်သူလ့ၤနီၤ ကညီကီၢ်န့ၣ် ဝဲဒၣ် KNU ကရၢခိၣ်န့ၣ် ကထီထီၣ်ဝဲမ့ၢ်နီၤ ကမၤထီၣ်ဝဲန့ၣ် စံးဝဲဒၣ်နီၤ ပဝဲဒၣ်တၢ်ပၢ ပကစၢ်တၢ်ပၢလီၤ ပကစၢ်တၢ်ပၢလီၤသးမး ဒ်သိးပကန့ၢ်ဘၣ်တၢ်ဆၢပၢလီၤသး အလၢအပှဲၤနီၤ ပဝဲဒၣ်အံၤ ပကမၤထီၣ်ဝဲဒၣ်ပကီၢ်သူလ့ၤ ကညီကီၢ်နီၤ ပကဘၣ်မၤထီၣ်ဝဲဒၣ်န့ၣ် ဝဲဒၣ် KNU ကရၢခိၣ်နီၤ အလီၤဘၣ်ဝဲဒၣ် KNU KNU မုၢ်နံၤဖဲမဟါမးနီၤ အဝဲဒၣ်လီၤဘၣ် အဝဲဒၣ် KNU 72 နံၣ် အမုၢ်နံၤန့ၣ် KNU ကရၢခိၣ်ပဒိၣ်စိန့ၣ် စံးဝဲဒၣ်န့ၣ်လီၤနီၤ တဘျီ ဖဲလါဖ့ၤဘြူၤအါရံၤမဟါမးနီၤ ဖဲ KNU အဝဲဒၣ် တၢ် 72 နံၣ်အနံၣ်ဆၢက့ၤပှဲၤထီၣ်ဝဲဒၣ် ဆှၢဃီၤဝဲဒၣ်တၢ်သငိၣ်လၢ်မး အဆှၢဃီၤလံာ်ဟ့ၣ်ယုၢ်န့ၣ်နီၤ KNU ကရၢခိၣ် အဝဲဒၣ် ထဲနုာ်ဃုာ်ဝဲဒၣ်စံးတဲဝဲဒၣ်န့ၣ်လီၤနီၤ. ပဝဲဒၣ် KNU သ့ၣ်တဖၣ်အံၤန့ၣ် အဓိကလၢပကမၤတၢ်ဖံးတၢ်မၤန့ၣ် ပတၢ်ထံရူၢ်ကီၢ်သဲး ပတၢ်ပညိၣ်န့ၣ်နီၤ အဝဲဒၣ် အမိၢ်လံၤမိၢ်ပၢ်ကဖျါထီၣ်ဝဲအဂီၢ်န့ၣ်နီၤ ပဝဲဒၣ် ပကလုၢ်အံၤန့ၣ် ဘၣ်အိၣ်ဝဲဒၣ်လၢ ပှၤဆီၣ်တံၢ်မၤနၢၤပှၤမးနီၤ ဒ်သိးလၢပှၤတဆီၣ်တံၢ်မၤနၢၤပှၤဘၣ်န့ၣ် တအိၣ်လၢၤဘၣ်အဃိန့ၣ် ပကဘၣ်မၤဝဲဒၣ် ပကဘၣ်မၤထီၣ်က့ၤဝဲနီၤ တၢ်မၤဆီၣ်တံၢ်န့ၣ်ပှၤတဘၣ်အိၣ်ဝဲဘၣ် ဒီးပတၢ်အိၣ်တၢ်ဆိးလီၤန့ၣ် ကဘၣ်လဲၤထီၣ်လဲၤထီနီၤ ကအိၣ်ဝဲဒၣ်တၢ် အုၣ်ခီၣ်သးနီၤ အဝဲဒၣ်ထံရူၢ်ကီၢ်သဲးတၢ်အုၣ်ခီၣ်သ့ၣ်တဖၣ်န့ၣ် ကအိၣ်ဝဲလၢလၢပှဲၤပှဲၤန့ၣ်နီၤ KNU အခိၣ်စံးဝဲဒၣ်န့ၣ်လီၤနီၤ. ကန့ၣ်အဃိန့ၣ်ဒီး ပကမၤထီၣ်ဝဲဒၣ်ပကီၢ်သူလ့ၤန့ၣ် ကဘၣ်အိၣ်ဝဲဒၣ် အဝဲဒၣ်တၢ်သဘျ့မးနီၤ တၢ်သဘျ့တၢ်ထဲသိးတုၤသိး အဝဲဒၣ် ဒ်သိးလၢ ဝဲဒၣ်ကီၢ်စီၤဘီယံၤတဲမးနီၤ ကညီတယၢ်ပမၤတယၢ်နီၤ ပယီၤတဘၣ်ပဝဲတဘၣ်လီၤနီၤ ပကဘၣ်မၤဒ်သိးသိးလီၤ. မၤဝဲဒၣ် ဖုၣ်ထီၣ်လီၤလီၤတန့ၢ်ဘၣ်နီၤ ပမၤလၢတၢ်နဲသုးတုၤသိးန့ၣ် ဃ့ထီၣ်မးနီၤ. ကန့ၣ်အဃိန့ၣ် တစဲးဃီနီၤ ပဝဲဒၣ် ပကဃ့အိၣ်ဒီးဝဲဒၣ် ပကလုာ်နီၤ democracy တၢ်ခွဲးတၢ်ယာ် တၢ်နဲသိးတုၤသိးနီၤ ပကအိၣ်ဒီးဝဲဒၣ်ပနီၢ်ကစၢ် တၢ်ပၢလီၤသးနီၤ federal ပြည်ထောင်စု တၢ်လၢ federal ခါန့ၣ် ပှၤတနီၤနီၤန့ၣ် တဘၣ်သးဘၣ်နီၤ ပှၤတနီၤန့ၣ် ဘၣ်သးလၢ ကိုယ်ပိုင်အုပ်ချုပ်ခွင့်နီၤ ကိုယ်ပိုင်အုပ်ချုပ်ခွင့်ဒီး အဝဲဒၣ်ကဲထီၣ် federal တၢ်လၢ federal ခါန့ၣ် ပှၤဖီၣ်အပျံၤလၢ ကီၢ်ဒိၣ်လီၤမးနီၤ ပှၤဖီၣ်အပျံၤလၢလၢဗဟို မ့မ့ၢ်လၢဝဲဒၣ် ကိုယ်ပိုင်အုပ်ချုပ်ခွင့် န့ၣ် ပန့ၢ်ပကီၢ်ဒီး ပကစၢ်ပၢကစၢ်မၤန့ၣ်နီၤ အတဘၣ်ဃး ဒီးလၢပှၤကနီၣ်ဂၤဘၣ်န့ၣ် ကန့ၣ်အဃိန့ၣ် ပကမၤလီၤမၢ်ကွံာ်ဝဲဒၣ် ဒုၣ်ဒါသုးမီၤစိရိၤအသီတဖုဖျၢၣ်န့ၣ် ပကမၤထီၣ်ဝဲဒၣ်ပကီၢ်သူလ့ၤနီၤ အကီၢ်နီၤ ပကဂုာ်ကျဲးစၢးမၤဝဲဒၣ်န့ၣ်နီၤ အလၢအပူၤကွံာ်နီၤ ပကမၤပူၤ မၤလီၤမၢ်ကွံာ်ဒုၣ်ဒါသုးမီၤစိရိၤဘျီန့ၣ် ပကထီၣ်ထီၣ်ဝဲဒၣ်ကီၢ်သူလ့ၤမးနီၤ ပကထီၣ်ထီၣ်ကီၢ်သူလ့ၤန့ၣ် လၢအပူၤကွံာ်လါအီကူး ဖဲမဟါမး လါအီကူးန့ၣ် အဝဲဒၣ်ပာ်ဖျါထီၣ်ဝဲဒၣ် ရှဲရှဲပျီပျီလံနီၤ ကန့ၣ်အဃိန့ၣ် ဘၣ်ဃးလၢ တၢ်မၤဝဲ NCA လၢအပူၤတ့ၢ်ကွံာ်န့ၣ် အမၤဘၣ်ဆၣ်နာ်က့မး ဖဲဒုၣ်ဒါသုးမီၤစိရိၤဟံးန့ၢ်တၢ်စိတၢ်ကမီၤလၢခံန့ၣ် NCA န့ၣ် ဟးဂီၤလံအဃိန့ၣ် အဝဲဒၣ်ပပာ်ဖျါထီၣ် ထံထံဆးဆးလံမးနီၤ လီၤတံၢ်လီၤဆဲးလံတၢ်ဘၣ် NCA န့ၣ် ကန့ၣ်အဃိန့ၣ် NCA န့ၣ် ပတမၤထွဲလၢၤဘၣ်နီၤ လၢအူသ့စ့အကျိၤန့ၣ် ပမၤန့ၣ် NCA ခဲဒီးပတမၤလၢအဃိန့ၣ် အဝဲပကမၤက့ၤလၢ ပကစၢ်အကီၢ်မး ဒ်သိးကမၤထီၣ်ပကီၢ်သူလ့ၤ ဒ်သိး သုးခိၣ် စီၤနီၢ်မၠၣ်နီၤ စီၤနီၢ်မၠၣ် အဝဲတဲဝဲရှဲရှဲလၢ ကီၢ်သူလ့ၤနီၤ ကီၢ်သူလ့ၤ အဝဲကညီကီၢ်ဒီး ကီၢ်သူလ့ၤကညီကီၢ်တခါမးနီၤ မၤလၢပကီၢ်သူလ့ၤန့ၣ် မၤလၢကီၢ်သူလ့ၤဒီး အိၣ်ဝဲလၢကီၢ်ခိၣ်ဖျီဃီမးနီၤ အမံၤတဘၣ်တကီၢ်လီၤ အံၤဃီဒီး KNU ဃီဒီးကဲကရၢမးနီၤ တၢ်လၢကရၢန့ၣ် အဖွဲ့အစည်းလီၤန့ၣ် တမ့ၢ်ကီၢ်ဒီးကန့ၣ်အဃိန့ၣ် နတဲလၢကညီကီၢ်ဒီး လၢကီၢ်ကဲလၢကရၢ မ့ၢ်တဲလၢမၤလၢကီၢ်လီၤဒီး ကီၢ်သူလ့ၤဒီး အခိၣ်လီၤဒီးကီၢ်ခိၣ်ဒီးဝံၤဖဲန့ၣ်နီၤ ဝန်ကြီးချုပ် န့ၣ်ဖဲန့ၣ်နီၤ အဝဲန့ၣ် အပာ်ဖျါဝဲလၢ တၢ်ကစီၣ်ဖုၣ်ဖုၣ်ကိာ်ဖိနီၤ မ့မ့ၢ်လၢ KIC ကွဲးဝဲန့ၣ်ထီမး အိၣ်ဒီးလဲၤက့ၤထီရၣ် တၢ်မၤလၢအဘၣ်သးပျးလၢပှၤကညီကျိာ်ယတထံၣ်ဘၣ်နီၤ အဝဲ ကြၢးသ့ၣ်ညါက့မ့ၢ်နီၤ အတၢ်ပတၢ်ထံၣ်န့ၣ် ကဲသးတခါဃီလံမ့ၢ်နီၤ. ကန့ၣ်အဃိန့ၣ် သုးခိၣ်ကျၢၢ်စီၤနီၤဒီမၠးတဲဝဲဒၣ်န့ၣ် သးမၤထီၣ် KTLA နီၤ KTLA ဘျီဒီး KN KT မတၤလဲၣ် ကဘၣ်မ့ၢ် ကလီၤဘၣ်ကျိၣ်တိၢ်နီၣ်ဘၣ်လၢၤဘၣ်နီၤ မၤထီၣ် ကဲဝဲဒၣ်ကီၢ်သူလ့ၤပဒိၣ်မ့ၢ်နီၤ ကီၢ်သူလ့ၤသုးမုၢ်ဒိၣ်လီၤ ကီၢ်သူလ့ၤပဒိၣ်မ့ၢ်နီၤ အဘၣ်မ့ၢ်နီၤ သးမ့ၢ်တမၤထီၣ်ဘၣ်န့ၣ် သးမ့ၢ်တမၤထီၣ်ဝဲဒၣ် KTLA ဘၣ်န့ၣ် ပှၤဒုးထီၣ်သုးမီၤစိရိၤတဘူၣ်ဘၣ်မ့ၢ်နီၤ အတဲဝဲန့ၣ်အမံၤမ့ၢ်နီၤ လၢပူၤတ့ၢ်ကန့ၣ်ဒီး ပမၤ NCA ဒီး တမ့ၢ်ပှၤဒုးလိာ်သးနီၤ အဝဲ စးထီၣ်မၤ KTLA လီၤဒီး စးထီၣ်ဒုးပျးဝဲမ့ၢ် နလဲၣ် အူကျံထၣ်အူကျံချံအူကျံကျိကျါန့ၣ်လီၤန့ၣ် ဒီးလဲၤဝဲတဆီတဆီဒီး သုးက့ဃုန့ၣ် တၢ်ဒုးစဲးလဲၤဖးလဲၢ်မ့ၢ်နီၤ တၢ်မ့ၢ်လၢသုးက့ယဲၢ်ဘၣ်ဒီး ပှၤဒုးလၢညါလံမ့ၢ်နီၤ ကန့ၣ်အဃိန့ၣ် အဝဲတဲဝဲန့ၣ် အတၢ်မ့ၢ်က့ၤ မ့ၢ်တဲန့ၣ် ခဲအံၤန့ၣ် အတဲဝဲကျဲန့ၣ် ခဲအံၤန့ၣ် KNU ခိၣ်နၢ်သ့ၣ်တဖၣ်န့ၣ် အကလုၢ်သီၣ်ထီၣ်န့ၣ် အကျိၤလိာ်သးလီၤမ့ၢ်နီၤ ပကမၤတၢ်လၢတမံၤဃီလီၤမ့ၢ်နီၤ ဒီး KIC တဲလီၤတၢ် အတဲပယီၤကျိာ်လဲၣ်နီၤ မ့ၢ်စီၤကပံာ်နီၤ စီၤကပံာ်တဲဒၣ်န့ၣ်ဂ့ၤန့ၣ် ယကနၣ်ဘၣ်မ့ၢ်နီၤ တဲဝဲဒၣ် ခါဆူညါန့ၣ် ပှၤလၢလီၤမုၢ်လီၤဖးသ့ၣ်တဖၣ်န့ၣ် ပကဘၣ်ပာ်ဖှိၣ်မၤသကိးလိာ်သးန့ၣ် ပကဘၣ်ကဲက့ၤတၢ်တမံၤဃီနီၤ ခီဖျိဒ်သိးသုးမီၤစိရိၤန့ၣ် ခဲအံၤန့ၣ် ဘၣ်လၢအဂံၢ်အဘါ ကၢ်ကတၢၢ်ဆၢကတီၢ်ခဲအံၤမ့ၢ်နီၤ ပဝဲန့ၣ် ကၢ်ကတၢၢ်န့ၣ် ဝဲန့ၣ် ပမ့ၢ်မၤဖှိၣ်ပသးဘၣ်န့ၣ်ဒီး လၢခံန့ၣ် ပနၢၤအီၤကျဲတအိၣ်နီၤ တၢ်မၤလၢပကမၤဟဲက့ၤပာ်ဖှိၣ်မၤသကိးသးန့ၣ် ကမ့ၢ်တၢ်ကီဖးဒိၣ်တမံၤမ့ၢ်နီၤ ပကဘၣ်မၤကယီကယီဒ်နီၤ အခိၣ်နၢ်ဒိၣ်ထီသ့ၣ်တဖၣ်န့ၣ် ခဲအံၤန့ၣ် ထံၣ်လိာ်သကိးသးဒီးကျဲၤတၢ်မ့ၢ်နီၤ ခဲအံၤနီၤ မ့ၢ်တဲ KNU ခိၣ်နၢ်သ့ၣ်လၢမ့ၢ်တဲ BGF ဂ့ၤလၢမ့ၢ်တဲ ပှၤလၢပှၤဖီၣ်တၢ်စုအခိၣ်နၢ်သ့ၣ်တဖၣ်န့ၣ် တၢ်ကထံၣ်လိာ်သးမ့ၢ်နီၤ ထံၣ်လိာ်သကိးလိာ်သးဒီး တဲသကိးတၢ်တခါ ကမၤလၢအဂ့ၤကတၢၢ်လီၤနီၤ ကန့ၣ်အဃိန့ၣ် 2024 န့ၣ် 2024 န့ၣ် ပကဘၣ်နၢၤတၢ်မ့ၢ်နီၤ ပဝဲ ပှၤကနၢၤ ပှၤနၢၤန့ၣ် အကျဲဖျါလံဝဲဒၣ်န့ၣ် ပကဘၣ်မၤက့ၤ ပကဘၣ်စးထီၣ်ခီၣ်ထံးဒ်သိးပတဲန့ၣ် ပကဘၣ်မၤဆိလၢတၢ်ဃူတၢ်ဖိးဒၣ်ဝဲ အနီၢ်ကီၢ်တခါန့ၣ် နတၢ်ဃူတၢ်ဖိး ပကမၤပကီၢ် ပကမၤထီၣ်က့ၤပကီၢ်န့ၣ် ပကစၢ်ကဒဲဒဲတဃူတဖိးဒီး ပန့ၢ်ကီၢ်လီၤဒီး ကဒဲကဒဲခးလိာ်သးဖဲန့ၣ်လီၤဒီး နဒိၣ်န့ၢ်မးလီၤနီၤ ပဘၣ်မၤဆိတၢ်ဃူတၢ်ဖိးတဖၣ်တၢ်နီၤ တၢ်ဃူတၢ်ဖိးန့ၣ် ပန့ၢ်ဘၣ်က့ၤကီၢ်လီၤဒီး ပပၢတခိၣ်မ့ၢ်နီၤ တဂၤလၢအလီၢ်ကဝီၤ တဂၤလၢအအိၣ်ဒၣ်ဝဲ နမၤသ့ဒၣ်နပကဲပှၤကညီဖိဒီး ကဘၣ်အိၣ်ဒီးထံဒီးကီၢ်နီၤ မ့ၢ်အိၣ်ဒီးကဒဲဒဲဒီး ကိးညါန့ၣ်မ့ၢ်လၢ နအိၣ်လၢပှၤစုဒုစုတီၤဖီလာ်ယါနီၤ အဝဲန့ၣ် ကနၢ်ဟူဘၣ်မ့ၢ်နီၤ KIC ဘၣ်ဃးလၢအတဲလီၤတၢ်နီၤ ဘၣ်ဃးလၢစီၤကပံာ် ပှၤသံကွၢ်နီၤ တဲဒၣ် အဘၣ်မး မ့ၢ်ပှၤတနီၤန့ၣ် မ့ၢ်ဘၣ်ဃးလၢ KIC တၢ်ကစီၣ်န့ၣ် အကနၣ်တမုာ်ဘၣ်နီၤ ယကွၢ်လၢ comment ဘၣ်နီၤ ပမ့ၢ်တဲဒၣ်လၢယလူၤကွၢ် comment အကတဲဒ်လဲၣ်နီၤ ယကွၢ် comment လီၤန့ၣ် အဝဲပှၤ comment န့ၣ် အဝဲဒၣ်ထဲဒၣ်လၢ positive နီတထံၣ်ဘၣ်နီၤ တၢ်လဲၤန့ၣ်ကထံၣ်လဲၤလဲၤလီၤ ကန့ၣ်အဃိဒီး KIC ဒီး ပှၤကညီတၢ်ကစီၣ်ပှၤကလုာ်သန့မ့ၢ်နီၤ ပဘၣ်ကနၣ်မ့ၢ်နီၤ အဘၣ်ကမၣ်န့ၣ် အမ့ၢ်ဘၣ်န့ၣ် ပဘၣ်တဲလၢအဘၣ်မ့ၢ်နီၤ အမ့ၢ်ကမၣ်နာ်က့ဒီး ပဘၣ်ဃိဒိလီၤမ့ၢ်နီၤ ကမၣ်တဲလၢကမၣ် ဒုးတဲတသ့ဘၣ်နီၤ တၢ်ပှၤကညီတၢ်နမူဘၣ် အိၣ်ဒီးတၢ်ဂံၢ်စၢ်ဘါစၢ်အိၣ်ယံၤမ့ၢ်နီၤ တၢ်ကစီၣ်ဒီးဟါညါအိၣ်ပှဲၤလီၤနီၤ မ့ၢ်တၢ်ဒုးကစီၣ်ဒီး ဒ်သိးပတဲထံၣ်နီတပူၤဘၣ်နီၤ မ့ၢ်ထံၣ်န့ၣ် ယတဲဘၣ်ဒီး ယတဲမုာ်န့ၢ်တၢ်ဒုးကစီၣ်တခါ ယလူၤကွၢ်တလံၣ်ပပဲာ် သုးက့တၢတုၤလၢသုးက့ဃုန့ၣ်နီၤ သုးက့ခံ သုးက့ခံန့ၣ် တၢ်ကစီၣ်န့ၣ် အိၣ်တခါ ယကတဲဘၣ်ဘၣ်က့ၤတကဲ ဘၣ်ဃးမ့ၢ်မဟါပှၤလဲၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤဖဲလ့ၣ်သိးနီၤ အသုးစခါန့ၣ် ပှၤဒုၣ်ဒါသုးမီၤစိရိၤသံဂၤ 20 နီၤ ဒီးစခါန့ၣ် ပှၤဒိၣ်အူအကျါဃံလၢ ဘၣ်ဆၣ်နာ်က့ ဒုၣ်ဒါသုးမီၤစိရိၤန့ၣ် ခဲအံၤတၢ်ကဟဲက့ၤထီၣ်သုးကျိၤကထီၣ်လဲၣ်နီၤ ဟဲက့ၤနုာ်လီၤနံၣ်လၢၤဘၣ်သ့ၣ်ညါဘၣ် တၢ်ကစီၣ်ပာ်ဖျါန့ၣ်တခါ ထံၣ်ဘၣ်ဒၣ်ဖဲန့ၣ် တၢ်မၤ အကဟဲက့ၤထီၣ်ဆဲးနီၤကဒါဒီးဘၣ်မ့ၢ်နီၤ အိၣ်န့ၣ်တခါ တမ့ၢ်လၢတၢ်ဒုးကစီၣ်ဘၣ် တၢ်ကစီၣ်ခဲလၢာ်အိၣ်ပှဲၤလီၤနီၤ စံးဘျုးဘၣ်က့ၤမိၢ်သရၣ်သမါလၢကကွၢ်ယတၢ်ကစီၣ် အူဆူၣ်လၢကီၢ်မၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.